ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်လၢတဟါညါမ့ၢ်နီၤ. ဒီးတနံၤညါအံၤ တၢ်ဖံးတၢ်မၤတအိၣ်ဘၣ်မ့ၢ်နီၤ, တလဲၤတၢ်ဖံးတၢ်မၤဘၣ်အဃိဒီး အိၣ်ဘှံးအိၣ်သါအဃိန့ၣ်နီၤ, ပဟဲပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်, ဒီးခီဖျိလၢတၢ်ဆၢကတီၢ်အိၣ်အဃိဒီး ယကွဲးကျိာ်ထံလၢကညီကျိာ်ခဲလၢာ်လီၤ. တၢ်ကစီၣ်တနံၤညါဒုး ပကလဲၤလၢကညီကျိာ်ဘျ့ဘျ့လီၤ. ဒီးအဝဲဒၣ်ဘၣ်မနုၤအဃိလဲၣ်, နီၢ်နီၢ်ဒုးမ့ၢ်ပာ်ဒုးလၢမုၢ်ကီၢ် ယကပာ်လီၤလၢဟါလီၤခီ 6 နၣ်ရံၣ်န့ၣ်လံ. ဘၣ်ဆၣ်သနာ်က့ ခီဖျိလၢကွဲးကျိာ်ထံန့ၣ် ကယီကယီအဃိသတးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ကွဲးဒီး ပာ်ဖှိၣ်ဒီးအဝဲဒၣ်တၢ်ဆၢကတီၢ်ယံာ်လၢအနၣ်ရံၣ်စ့ၢ်ကီးမ့ၢ်နီၤ. ဒီးပမ့ၢ်တဲလၢမံးနံးဖီခိၣ်လီၤ သနာ်က့ နကွဲးကျိာ်ထံဒီးနဖးတၢ်ကစီၣ်မ့ၢ်ဂ့ၤ, နတၢ်ကစီၣ်တနီၤနီၤပဖးန့ၣ် ပဘၣ်ဃုသ့ၣ်ညါယံၤမ့ၢ်နီၤ. ဟီၣ်ကဝီၤတၢ်လီၢ်ဝဲန့ၣ် မ့ၢ်အမျးကယၤလီၤတံၢ်ယၤတလီၤတံၢ်ယၤ, မ့တမ့ၢ်အီၤဒ်န့ၣ် တၢ်လၢတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် မ့မ့ၢ်လၢပှၤနီၢ်တဂၤတၢ်ပာ်ဖျါန့ၣ်အိၣ်ဒီဒူၣ်စ့ၢ်ကီး, ဒီးအဝဲတၢ်ကစီၣ်လၢဟးထီၣ်ဝဲဒၣ်လၢ page လၢတၢ်ကရၢကရိတၢ်ပာ်ဖျါဖှိၣ်အီၤဒ်န့ၣ် တဲသးတမံၤဒ်န့ၣ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်အီၤဒ်န့ၣ် ကမ့ၢ်ဝဲတၢ်ကစီၣ်သၢပတီၢ်မ့ၢ်နီၤ. တၢ်ကစီၣ်တၢတခါန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်သုးက့ဃုဒီး အဝဲတလၢၤကီၢ်စဲၣ်အဘၢၣ်စၢၤလၢပသ့ၣ်ညါဝဲဒၣ် ပြည်ထောင်စု အမှတ် 8 လမ်းမကြီး မ့ၢ်နီၤ, ပယီၤကိးဝဲဒၣ်လၢကီၢ်စၢဖှိၣ်ကျဲမုၢ်နီၣ်ဂံၢ် 8 အဖီခိၣ်ဖဲရ့ၣ်ကီၢ်စဲၣ်, ရ့ၣ်ကီၢ်ဆၣ်အပူၤန့ၣ် ခီပညီလၢယ့မ့ၢ်နီၤ, ယ့ဟီၣ်ကဝီၤဖဲန့ၣ် ခီပညီတလၢၤဒီးကညီကီၢ်စဲၣ်ဆၢယၤဒီးနီၤ. ဒီးဖဲန့ၣ် သုးမီၤစိရိၤအသုးကလၢၤလၢအိၣ်ဆီလီၤသးဖဲန့ၣ် ပသ့ၣ်ညါလၢသုးရ့ၣ် 27 ဒီးအဝဲဒၣ် KNLA သုးရ့ၣ် 27 တီခိၣ်ရိၣ်မဲဝဲဒၣ်ဒီးအဝဲဒၣ် PDF သုးသ့ၣ်တဖၣ်မ့ၢ်နီၤ, ဒီးအဝဲဒၣ်ပသ့ၣ်ညါလၢတီနီၣ်သုးကျိၤသုးပာ်ဖှိၣ်သုးဒ့ပှၤသ့ၣ်တဖၣ်န့ၣ် လဲၤခးဝဲကျိဖးဒိၣ်ဖဲန့ၣ် သုးမီၤစိရိၤ အပှၤသံဝဲဒၣ်သၢဂၤ ဘၣ်ဒိဝဲတဂၤတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးသုးမီၤစိရိၤ အိၣ်ဝဲဒၣ်လၢ အဝဲဒၣ်ပသ့ၣ်ညါလၢ ပဲခူကီၢ်ခီတပၤ ဒီးတၢ်ခးလီၤဝဲဒၣ်ကျိဖးဒိၣ်ဆူ အဝဲဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 ကၠဲၣ်ထိၣ်ကီၢ်ဆၣ်အပူၤဖဲန့ၣ်ဒီး လီၤတဲာ်ဒီးဘၣ်ဒီးသီခါဖၠၣ်အသီတဖျၢၣ်, ဖဲန့ၣ်န့ၣ် ပသ့ၣ်ညါလၢနဲၣ်သံဝဲဒၣ်တပၤ ဘၣ်ဒိဝဲဒၣ်ခံပၤကဒီး ဂ့ၢ်တၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးခီပညီမ့မ့ၢ်ကွၢ်လၢကီၢ်ဆၢန့ၣ် တၢ်သုးက့ 1 လၢကၠဲၣ်ထိၣ်ကီၢ်ဆၣ်တပၤန့ၣ် အိၣ်ဝဲဒၣ်လၢသုးက့ 2 ဒီးသုးက့ 3 ဘူးလိာ်သးလၢနပၤစ့ၢ်ကီးမ့ၢ်လၢကၠဲၣ်ထိၣ်တပၤန့ၣ်မ့ၢ်နီၤ. ဒ်န့ၣ် ပမ့ၢ်ဟဲက့ၤလီၤလၢဘံလ့ဒီးလၢဖၣ်အၣ်ကီၢ်ဆၣ်လၢအီၤဒီးဘူးဝဲဒၣ်ဝဲလၢသုးက့ 5 သုးက့ 7 ဒ်တပၤ ဒ်န့ၣ်ပိၢ်စၢ်မ့ၢ်နီၤ. ဒီးမ့ၢ်လီၤကဒါက့ၤလၢအဝဲဒၣ် ပမ့ၢ်လီၤကဒါက့ၤဝဲဒၣ်လၢသထူ လၢအဝဲဒၣ်အပီၣ်တပၤန့ၣ် က့ၤဘူးဝဲဒၣ်ဝဲလၢအဝဲ မီၣ်လမံၤလၢနပၤမ့ၢ်နီၤ. လံန့ၣ် ဒ်လဲၣ်ဒ်လဲၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ် ခံခါမ့ၢ်ဝံၤန့ၣ် တၢ်ကစီၣ်လီၢ်ခံကတၢၢ်တခါန့ၣ် ပသ့ၣ်ညါဝဲလၢသုးမီၤစိရိၤ ကမၤကဒီးဝဲဒၣ်တၢ်ထံၣ်လိာ်သကိး တၢ်တၢၣ်ပီၣ်သၢပီသကိး ဘၣ်ဃးတၢ်မုာ်တၢ်ခုၣ်အဂ့ၢ် ဒီးကွဲမုာ်စ့ၢ်ကီးဝဲဒၣ်ဒီး EAO ကရၢဖီၣ်စုကဝဲၤ လၢအဆဲးလီၤတ့ၢ်ဃာ် NCA စုပနီၣ်နွံဖုလၢအိၣ်တီၢ်မ့ၢ်နီၤ. ဒီးအကျါန့ၣ် တၢ်လၢ အဝဲတၢ်ဂ့ၢ်တခါနီၤ အကွဲမုာ်စ့ၢ်ကီးဝဲဒၣ် KNU KNLA PC တၢ်လၢ KNU KNLA PC န့ၣ် တမ့ၢ်ဝဲ KNU ကရၢမိၢ်ပှၢ်ဘၣ်, ဒီးတမ့ၢ်ဝဲ KNLA သုးမုၢ်ဒိၣ်ဘၣ်, မ့ၢ်ဝဲဒၣ်ကရၢတဖုလၢအထုးဖးကွံာ်အသး ဒီး KNU ထုးဖးကွံာ်အသးဒီး KNLA ထုးဖးကွံာ်အသးဒီး KNU စုဒုၣ်စုတီၤဖီလာ်တၢ်ကရၢကရိခဲလၢာ် လၢက့ၤယုၢ်လီၤက့ၤအမံၤလၢ KNU KNLA Peace Council လၢဘၣ်တၢ်သ့ၣ်ညါလၢအပူၤကွံာ်လၢထံမီၤအပှၤသ့ၣ်တဖၣ်မ့ၢ်နီၤ အဝဲတၢ်တဖုအံၤန့ၣ် အဃိတဘျီခီပမ့ၢ်ဖးလၢ KNU KNLA ဒီးပှၤဆိကမိၣ်ဝဲပၣ်ဃုာ်လၢပၢ်န့ၣ် အဝဲသ့ၣ်က့ၤယုၢ်လီၤက့ၤတၢ်ကရၢကရိအမံၤဒ်န့ၣ်မ့ၢ်နီၤ ဒုးဘျးစဲဝဲဒၣ် အဃိတၢ်န့ၣ် ဘၣ်ကနၣ်မ့ၢ်ထံမး ကွဲမုာ်ဝဲဒၣ်ဒီးတၢ်ကရၢကရိသုးမီၤစိရိၤ ဒီး EAO NCA အပှၤလၢအိၣ်တီၢ်နွံဖု, အိၣ်တီၢ်နွံဖုန့ၣ် မ့ၢ်မတၤဒုတဖၣ်လဲၣ်ဒုန့ၣ် ကတဲပၠးဒီပုၢ်ဒီဝဲၢ်ခဲကီးမ့ၢ်နီၤ တၢ်ဂ့ၢ်တခါအံၤ တၢ်အိၣ်ဖှိၣ်အဝဲမီၤစိရိၤကမၤဝဲတၢ်အိၣ်ဖှိၣ်နီၤ ဖဲ လါတဘ့ၣ်အံၤ 20 လါမး 24 သီဒီး 25 သီအနံၤန့ၣ် ကမၤဖဲန့ၣ်မ့ၢ်နီၤ တၢ်ဂ့ၢ်တခါစ့ၢ်ကီးန့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်အံၤ ဒီးတပတီၢ်ဝံၤတပတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ ပသ့ၣ်ညါဝဲဒၣ်တၢ်လီၢ်ဟီၣ်ကဝီၤလၢအမ့ၢ်ဝဲကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ်လၢဝီၢ်ရီကီၢ်ဆၣ်ဟီၣ်ကဝီၤလၢန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ကညီကီၢ်စဲၣ်ဒီးတလၢၤကီၢ်စဲၣ်အဘၢၣ်စၢၤလၢပသ့ၣ်ညါဝဲရ့ၣ်အကီၢ် ရ့ၣ်အဝ့ၢ်ဟီၣ်ကဝီၤပူၤဖဲန့ၣ်မ့ၢ်နီၤ ခီပညီန့ၣ်ယ့ တၢ်လၢယ့န့ၣ် ပှၤကညီသဝီအိၣ်ဒီဒူၣ်လီၤဖဲန့ၣ်မ့ၢ်နီၤ တၢ်လၢယ့န့ၣ် မံၤဒိၣ်သဲးမုၢ်သဲးတၢ်စ့ၢ်ကီးမ့ၢ်နီၤ တၢ်ဆါသဲးတၢ်အၢ ဖဲဟီၣ်ကဝီၤဖဲဖဲန့ၣ်န့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် ယ့ကီၢ်ဆၣ်ကဝီၤပူၤ ဖဲကျဲ ဝဲကီၢ်စၢဖှိၣ်ကျဲမုၢ်နီၣ်ဂံၢ် 8 န့ၣ် သုးမီၤစိရိၤသုးကလၢၤလၢအိၣ်ဆီလီၤအသး ဖဲန့ၣ်ဘၣ်တၢ်လဲၤခးဝဲဒၣ်ဒီးကျိဖးဒိၣ်အဃိ သုးမီၤစိရိၤသုးဖိသံသၢဂၤ ဘၣ်ဒိဝဲဒၣ်တဂၤအဂ့ၢ်န့ၣ် ယ့ကဲးပြဲးကရူၢ်လၢအမ့ၢ်ဝဲ 1G Force မ့ၢ်နီၤ ပာ်ဖျါထီၣ်ဝဲဒၣ်န့ၣ်လီၤ. သုးမီၤစိရိၤအသုးကလၢၤလၢအိၣ်ဆီလီၤအသးဖဲကီၢ်စၢဖှိၣ်ကျဲမုၢ်နီၣ်ဂံၢ် 8 လၢကိးဝဲဒၣ်လၢကိကၠဲး ကိးဝဲဒၣ်လၢကိကၠဲးသဝီအကပၤန့ၣ် ဖဲမုၢ်နံၤလၢအမ့ၢ်ဝဲဒၣ်စးထီၣ်လၢလါမး 17 သီတုၤဃီၤဝဲဒၣ်ဖဲအသီ 20 အနံၤန့ၣ် 2025 နံၣ်အတီၢ်ပူၤန့ၣ် တၢ်လဲၤခးဝဲဒၣ်ဒီးကျိဖးဒိၣ် န့ၣ် တၢ်လဲၤခးဝဲသုးမီၤစိရိၤအသုးကလၢၤဖဲအိၣ်ဆီလီၤသးဖဲန့ၣ် ပှဲၤဃုဘျီအတီၢ်ပူၤန့ၣ်လီၤ. တၢ်လဲၤခးကျိဖးဒိၣ်အံၤအဖီခိၣ်နီၤ ကျိဖးဒိၣ်ချံလီၤတဲာ်ဝဲလၢသုးမီၤစိရိၤအသုးကရၢၢ်ပူၤဘၣ်ဆၣ် သုးမီၤစိရိၤသ့ၣ်တဖၣ်န့ၣ် အိၣ်ဒီးတၢ်လီၢ်တၢ်ကျဲအခီပညီ တၢ်ပူၤသဲးဖီသဲးဒ်န့ၣ်အိၣ်ဝဲစ့ၢ်ကီးအဃိဒီး ဃ့ၢ်အိၣ်ကဒၢအသးပူၤဝဲ အိၣ်ဝဲဒၣ်ဒီး ကျိဖးဒိၣ်က့တနီၤဖျိးဘၣ်ဝဲဒၣ်အဖီခိၣ်အံၤ မီၤစိရိၤသုးဖိသံဝဲဒၣ်သၢဂၤဒီးဘၣ်ဒိဝဲဒၣ်တဂၤန့ၣ်လီၤ. တၢ်ဂ့ၢ်ဝဲအံၤန့ၣ် အဝဲ တၢ်ဂ့ၢ်ဝဲအံၤ တၢ်လဲၤခးဝဲသုးမီၤစိရိၤ ဒီးကျိဖးဒိၣ်လၢဘျီဝဲအံၤ ပှၤလၢတီခိၣ်ရိၣ်မဲဒၣ်န့ၣ် မ့ၢ်ဝဲဒၣ် KNU ဒူပျၤယၤကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 6, သုးရ့ၣ် 27 တီခိၣ်ရိၣ်မဲဝဲစုဒုၣ်စုတီၤဖီလာ်, တီနီၣ်သုးကျိၤ သုးဒ့ 2 ဒီး PDF 1GF သုးဒ့ပာ်ဖှိၣ်အပှၤတဖၣ်န့ၣ်လီၤန့ၣ် သုးမီၤစိရိၤတကပၤနာ်က့ တၢ်က့ၤခးဆၢကဒါကျိဖးဒိၣ်အိၣ်ဘၣ်ဆၣ်သနာ်က့ လၢတၢ်ပၢၢ်ဆၢသုးပာ်ဖှိၣ်တကပၤအံၤန့ၣ် တၢ်သံတၢ်ဘၣ်ဒိတအိၣ်ဘၣ်ဒီးသုတဒၢက့ၤအသး အဝဲချုးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကဲထီၣ်သးလၢသုးက့ 6 မဟါတဟါန့ၣ် ကဘီယူၤယါလီၤ. သံ ကမျၢၢ်သံ ကမျၢၢ်ဘၣ်ဒိ ခံဂၤနီၤ ဒီးပကလဲၤကဒီးလၢသုးက့ 1 တကပၤ တၢ်ဂ့ၢ်တၢ်ကျိၤ သုးမီၤစိရိၤတၢ်ခးလီၤကဒီးကျိဖးဒိၣ်ဒီး ဘၣ်သံကဒီးဝဲဒၣ်နဲၣ်တပၤဒီး ဘၣ်ဒိဝဲဒၣ်ခံပၤနီၤ. KNU KNLA သုးက့ 1 ကၠဲၣ်ထိၣ်ကီၢ်ဆၣ်နီၤ သုးမီၤစိရိၤတၢ်ခးလီၤကျိဖးဒိၣ်ဘၣ်သံဝဲဒၣ်နဲၣ်တပၤ ဘၣ်ဒိဝဲဒၣ်ခံပၤနီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ဆၢကတီၢ်ဖဲလါမးၡး 21 သီ 2025 ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ်အဆၢကတီၢ်န့ၣ် ဟီၣ်ကဝီၤတၢ်လီၢ်ဖဲ လၢမ့ၢ်ဝဲဒၣ်ပဲခူကီၢ်ခီတပၤလၢဝီကီၢ်ဆၣ်န့ၣ် လဲၣ်ပၣ် ဝီကီၢ်ဆၣ် တကပၤန့ၣ် တဲဝဲဒၣ်မ့ၢ်နီၤ အဝဲဒၣ် လဲၣ်ပၣ်သဝီ လၢဝီကီၢ်ဆၣ်လဲၣ်ပၣ်သဝီန့ၣ် သုးမီၤစိရိၤလၢအအိၣ်ဆီလီၤသးဖဲန့ၣ်တဖၣ်န့ၣ် ခးဃီၤဝဲကျိဖးဒိၣ်အဃိ ကျိဖးဒိၣ်အံၤ ဟဲလီၤတဲာ်ပိၢ်ဖးဝဲဒၣ်လၢကၠဲၣ်ထိၣ်ကီၢ်ဆၣ်ခယွဲသဝီပူၤ ဒီးလီၤဝဲဒၣ်လၢသီခါဖၠၣ်ကရၢၢ်အဖီခိၣ်လိၤလိၤန့ၣ်လီၤ. ခီပညီလၢကရၢၢ်ပူၤ သုးမီၤစိရိၤတၢ်ခးလီၤကျိဖးဒိၣ်ဘျီဝဲအံၤ ဘၣ်ဝဲဒၣ်လၢ ဆၢကတီၢ်ဖဲ နဲၣ်သ့ၣ်တဖၣ်ကတဲာ်ကတီၤထီၣ်ဝဲဒၣ် အဝဲဒၣ်စိတၢ်အီၣ်မ့ၢ်နီၤ အဝဲစိ ခီပညီပှၤကအီၣ်စိလၢခံဝီတဝီလံမ့ၢ်နီၤ 9 နၣ်ရံၣ်ဒီးပှၤကတီၤထီၣ်လံဒီးနၣ်ရံၣ် 2 နၣ်ရံၣ်က့ပှၤအီၣ်စိ 11 နၣ်ရံၣ်ဒုမ့ၢ်နီၤ အဝဲဒၣ်တၢ်လၢဖၠၣ်န့ၣ် အါတက့ၢ်လၢ အဝဲလၢအပူၤကွံာ်လၢပအိၣ်ဘၣ်န့ၣ်မ့ၢ်နီၤ တၢ်သိၣ်တၢ်သီန့ၣ်အိၣ်ဒၣ်နဘၣ်အီၣ်စိဖဲအဝဲ 7 နၣ်ရံၣ်တဝီ ဒီး 11 နၣ်ရံၣ်စဲးခံတဝီလီၤမ့ၢ်နီၤ ဖဲန့ၣ်ဝံၤအလီၢ်ခံ မုၢ်မ့ၢ်ထူၣ်အလီၢ်ခံန့ၣ် ပှၤတအီၣ်လၢၤဘၣ်မ့ၢ်နီၤ အီၣ်တၢ်သံးတၢ်ကၤတန့ၢ်လၢၤဘၣ်မ့ၢ်နီၤ မ့မ့ၢ်လၢခဲအံၤဒီး နါစိၤလီၤမ့ၢ်နီၤ တိဖဲန့ၣ်အီၣ်ဖဲန့ၣ်ဒီဒူၣ်လီၤ လၢနီၢ်နီၢ်ဒီးအိၣ်ဒ်န့ၣ် အဝဲဆိကမိၣ်ဖဲ 9 နၣ်ရံၣ်န့ၣ် အဝဲကတီၤထီၣ်ဝဲလၢကအီၣ်ဝဲဒၣ်မုၢ်ထူၣ်စိတၢ်အီၣ် ဖဲန့ၣ်မ့ၢ်နီၤ ပှၤကအီၣ်ဝဲစိဆၢကတီၢ်အခါန့ၣ် ခီဖျိလၢကျိဖးဒိၣ်ချံလီၤတဲာ်ဝဲလိၤလိၤလၢဖၠၣ်အဖီခိၣ်အဃိ နဲၣ်ပှၢ်တပၤသံဝဲဒၣ်ဒီး နဲၣ်လၢအသးစၢ်ဖဲန့ၣ် ခံပၤဘၣ်ဒိဝဲဒၣ်န့ၣ်လီၤ. နဲၣ်ပှၢ်လၢအသံတပၤန့ၣ် သးနံၣ်အိၣ်ဝဲ 50 နံၣ်ဒီးအဝၤ အဝၤန့ၣ်အိၣ်ဒၣ်ထဲတလါဒံးလီၤမ့ၢ် တဝၢ်ဒံးလီၤ တဝၢ်မးတပှဲၤဒံးဘၣ်မ့ၢ်နီၤ အဝဲတလါဒံးလီၤ တလါဒံးလီၤမ့ၢ်နီၤ ဒီးလၢတၢ်ဂ့ၢ်ဝဲန့ၣ် သံဝဲဒၣ်ခံပၤန့ၣ်လီၤ. နဲၣ်လၢအဘၣ်ဒိခံပၤန့ၣ်ဟီဒ်န့ၣ် ဘၣ်တၢ်ဆှၢကဒီးဝဲဒၣ်ဆူ တဲဝဲဒၣ် အဝဲဒၣ်ပသ့ၣ်ညါဝဲလၢသ့စံယၣ် အဝဲတၢ်နးတၢ်စးဟံၣ်န့ၣ်လီၤ. ဒီးမီၤစိရိၤသ့ၣ်တဖၣ်န့ၣ် ဖဲကလိၤလိၤခးဝဲဒၣ်လီၤမ့ၢ်နီၤ အဃိသတးဒီး အဝဲတၢ်အိၣ်သးအဖီခိၣ်ခဲအံၤဒီး တၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ ကမျၢၢ်တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ တၢ်ဆူးတၢ်ဆါအလီၢ်မ့ၢ်ဂ့ၤဒီး အတယုၢ်တဒွးဝဲဒၣ်ဘၣ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ အဝဲန့ၣ်မ့ၢ်ဝဲသုးမီၤစိရိၤတၢ်သူဝဲဒၣ်တၢ်စုဆူၣ်ခီၣ်တကးနီၤ အဝဲန့ၣ်အီၤဒ်လၢသုးက့ 1 တကပၤလၢကၠဲၣ်ထိၣ်ကီၢ်ဆၣ်မ့ၢ်နီၤ ခယွဲသဝီန့ၣ်အီၤဒ် ပမ့ၢ်တဲန့ၣ်အီၤဒ်န့ၣ် ပမ့ၢ်ကွၢ်လၢ အဝဲတၢ်အိၣ်သးအီၤဒ်န့ၣ် အဝဲကဖျါဝဲဒၣ်လၢအိၣ်ဝဲဒၣ်တလၢၤ ပၢ်တပၤပၢ်အံၤမ့ၢ်နီၤ ခီပညီမ့မ့ၢ်လၢတလၢၤဒီးတလၢၤကတဲလၢမိၢ်ပံၤန့ၣ်လီၤ. တၢ်လၢပကညီတၢ်ပၢဒီးပတဲလၢပကညီဟီၣ်ကဝီၤလီၤမ့ၢ်နီၤ ခယွဲသဝီပှၤကလဲၤဟးဖဲန့ၣ်အိၣ်မးသီခါဖၠၣ်ဖဲန့ၣ်မ့ၢ်နီၤ အဝဲခးလီၤဝဲကျိဖးဒိၣ်ဖဲန့ၣ် ဘၣ်သံဒီးနဲၣ်တပၤမ့ၢ်နီၤ သနာ်က့အမံၤသၣ်ဒုးကွဲးဖျါဘၣ် သးနံၣ်ဒ် 50 မ့ၢ်အူစ့မ့ၢ်နီၤ တၢ်လၢနဲၣ်သီခါတပှဲၤန့ၣ် လီၤဆီဒံးမ့ၢ်နီၤ ပမ့ၢ်တဲလၢတၢ်အိၣ်ဖှိၣ်စ့ၢ်ကီးဒီး ကမ့ၢ်ဝဲဒၣ်ဒ်သိး အကထီၣ်ဝဲဒၣ်ဒ်သိး သရၣ်ဒိၣ်သရၣ်ပာ်စု ဟဲထီၣ်တပတီၢ်ပတီၢ်ဒ်န့ၣ်မ့ၢ်နီၤ ဟဲထီၣ်သးဒ်န့ၣ် မ့မ့ၢ်လၢ ဘူၣ်တၢ်ဘါသးဒီးကလဲၤဆိဝဲဒၣ်လၢတပှဲၤဒီးနဲၣ်သဲးဒီး အဝဲဝံၤဒီး အဝဲပကတဲနဲၣ်နဲၣ်ဝံၤမးဒီး နကကဲထီၣ်သီခါဖးဒိၣ်န့ၣ်အီၤဒီးကလဲၤတမံၤနီၤ လၢခံဒီးကကဲထီၣ်မ့ၢ်ယဟန်ဒၤယဟန်ကျီဒ်န့ၣ်မ့ၢ်နီၤ မ့မ့ၢ်လၢခရံာ်ဖိတပၤန့ၣ်ဒီးလဲၤသးဒ်န့ၣ်လီၤ ထီၣ်တပတီၢ်ပတီၢ်မ့ၢ်နီၤ တုၤဖဲလဲၣ်တုၤဖဲလဲၣ်ဒ်တယာ်ဘၣ်ဘၣ်နီၤ ဒ်လဲၣ်ဒ်လဲၣ်ဒီး ပကလဲၤကဒီးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢ ကတၢၢ်တခါနီၤ ဒီးပမ့ၢ်ကွၢ်လၢသုးမီၤစိရိၤ တၢ်ပာ်လီၤတ့ၢ်ဝဲ အတၢ်စုဆူၣ်ခီၣ်တကးဝံၤဒီး အတၢ်ခဲအံၤကမၤဝဲဒၣ်တၢ်မုာ်တၢ်ခုၣ်နီၤ တၢ်ကမၤဝဲဒၣ်တၢ်မုာ်တၢ်ခုၣ်ဘျီဝဲအံၤအီၤဒ်န့ၣ် တဲဝဲဒၣ်ဒ်မ့ၢ်နီၤ သုးမီၤစိရိၤကမၤဝဲဒၣ်တၢ်ကတိၤသကိး တၢ်မုာ်တၢ်ခုၣ်ကွဲမုာ်ဝဲဒၣ်ဒီး ပှၤလၢအဆဲးလီၤစုပနီၣ် NCA ကရၢတဖၣ်န့ၣ်လီၤ. ခီပညီဒ်သိးလၢ အဝဲ ငြိမ်းချမ်းရေးစကားဝိုင်း မ့ၢ်နီၤ ငြိမ်းချမ်းရေးစကားဝိုင်း ခီပညီကတဲသကိးတၢ်လၢစပွဲခိၣ်ဒ်န့ၣ်မ့ၢ် ကတဲသကိးဒ်န့ၣ်န့ၣ်လီၤ. ဆၢကတီၢ်လၢကဟဲဝဲဒၣ်လၢအမ့ၢ်ဝဲဒၣ်လါမးၡး 24 သီဒီး 25 သီ 2025 နံၣ်န့ၣ် သုးမီၤစိရိၤတကပၤ ကမၤဝဲဒၣ်တၢ်အိၣ်ဖှိၣ်ဖဲ နေပြည်တော် ကမၤဝဲတၢ်အိၣ်ဖှိၣ်ဘၣ်ဃးဝဲဒၣ်ဒီး 2025 တၢ်ကကတိၤသကိးဝဲတၢ်မုာ်တၢ်ခုၣ် တၢ်စံးတၢ်ကတိၤတဖၣ် တၢ်ပတုာ်တၢ်ခးတၢ်ဂ့ၢ်တၢ်ကျိၤတဖၣ်ဒီး ပှၤလၢအဆဲးလီၤဃာ်စုပနီၣ်လၢထံကီၢ်ဒီတဘ့ၣ်တၢ်ပတုာ်တၢ်ခး NCA ကရၢတဖၣ်စ့ၢ်ကီး သုးမီၤစိရိၤကွဲမုာ်ဝဲဒၣ်န့ၣ်လီၤ. ဘၣ်ဃးဒီးသုးမီၤစိရိၤ တၢ်ဃူတၢ်ဖိးတၢ်မုာ်တၢ်ခုၣ်ကမံးတံာ် NSPNC တီခိၣ်ရိၣ်မဲဝဲ မူးတၢ်ရဲၣ်တၢ်ကျဲၤဘျီဝဲအံၤဒီး ဘၣ်ဃးဒီးထံရူၢ်ကီၢ်သဲးဒီးတၢ်ဘံၣ်တၢ်ဘၢအဂ့ၢ် မုၢ်ကျိၤဝဲၤကွာ်ဒီး တၢ်ဂုၤထီၣ်ပသီထီၣ်အဂ့ၢ် ကမၤဝဲတၢ်ဂ့ၢ်ခိၣ်သ့ၣ်ခံမံၤအံၤဒီး အဝဲတၢ်ကူၣ်လိာ် တၢ်စံးတၢ်ကတိၤ တၢ်ပီးတၢ်ပီသကိးအဂီၢ်န့ၣ် ဟံးန့ၢ်ဝဲခီၣ်တဃာ် ဘၣ်ဃးတၢ်ဂ့ၢ်ခိၣ်တီအံၤလၢတၢ်ကကတိၤဝဲတၢ်မုာ်တၢ်ခုၣ်အဂ့ၢ်န့ၣ်လီၤ. လီၤဆီဒၣ်တၢ်ကညီဖီၣ်စုကဝဲၤကရၢလၢအထုးဖးကွံာ်အသးဒီး ကညီဒီကလုာ်စၢဖှိၣ်ကရၢ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဒီကလုာ်ဂၢၤသးကရၢ လၢအက့ၤကိးလီၤက့ၤအမံၤလၢ KNU KNLA Peace Council ကရၢတဖုအံၤ ဒီးကလုာ်ဒူၣ်ဖီၣ်စုကဝဲၤခဲလၢာ်နွံဖုစ့ၢ်ကီး သုးမီၤစိရိၤကွဲမုာ်ဝဲဒၣ်န့ၣ်လီၤ. ကညီဖီၣ်စုကဝဲၤတၢ်မုာ်တၢ်ခုၣ်ကီၣ်ကးကရၢလၢအထုးဖးကွံာ်အသးဒီး ကညီတၢ်ပၢၢ်ဆၢကရၢလၢအမ့ၢ်ဝဲ KNU KNLA Peace Council တကရၢအံၤန့ၣ် အပှၤကတိၤတၢ်ပၢလၢအမ့ၢ်ဝဲ ကၠီၤညိၣ်စံးဝဲဒၣ်လၢ ပထံလီၢ်ကီၢ်ပူၤအံၤ တၢ်ဆၢကတီၢ်ထီၣ်ဘးဝဲဒၣ် ယံာ်ဝဲဒၣ် 4 နံၣ်အတီၢ်ပူၤ လၢ 4 နံၣ်အတီၢ်ပူၤအံၤန့ၣ် တၢ်ဘၣ်သဂၢၢ်ဝဲဒၣ်ထဲတၢ်ဒုးတၢ်ယၤတၢ်လဲၤခီဖျိအဃိ ဘၣ်ဃးဒီးတၢ်ကကတိၤတဲသကိးတၢ်မုာ်တၢ်ခုၣ်တၢ်ထံၣ်လိာ်သကိးအံၤ လီၤမၢ်ဝဲဒၣ်ဖးယံာ်ဖိလံအဃိ ဆၢကတီၢ်ခဲအံၤ တၢ်ကကတိၤ တၢ်ပီးတၢ်ပီတၢ်မုာ်တၢ်ခုၣ် သုးမီၤစိရိၤရဲၣ်ကျဲၤဝဲအံၤ ဟဲက့ၤပၢၢ်ထီၣ်ကဒါက့ၤန့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ခီဖျိထံရူၢ်ကီၢ်သဲးတၢ်ဂ့ၢ်ကီအခိၣ် တၢ်ဂ့ၢ်ကီ ခီဖျိထံရူၢ်ကီၢ်သဲးတၢ်ဂ့ၢ်ကီအဖီခိၣ်လၢတၢ်ကဲထီၣ်သးအံၤန့ၣ် ကဲထီၣ်တ့ၢ်ဝဲဒၣ်အံၤန့ၣ် ကဲထီၣ်သးလၢစုကဝဲၤတၢ်ဘၣ်ဂံာ်ဂူာ်တၢ်ဒုးအံၤ တၢ်မ့ၢ်ဘှါရှဲက့ၤဝဲလၢထံရူၢ်ကီၢ်သဲးတၢ်ဂ့ၢ်အကျဲ ထံရူၢ်ကီၢ်သဲးအကျဲ လၢထံရူၢ်ကီၢ်သဲးတၢ်ဂ့ၢ်ကီန့ၣ် တၢ်ဘှါရှဲက့ၤလၢထံရူၢ်ကီၢ်သဲးအကျဲန့ၣ် ဂ့ၤဝဲလီၤန့ၣ် PC ပှၤကတိၤတၢ်ပၢကၠီၤညိၣ်စံးဝဲဒၣ်န့ၣ်လီၤ. မ့မ့ၢ်လၢပှၤလၢလိၣ်ဘၣ်ဝဲတၢ်မုာ်တၢ်ခုၣ်ဖဲ ဟံၣ်ခံဖျၢၣ်သၢဖျၢၣ်ကရၢၢ်ပူၤဒီး အဝဲဒၣ်ယၤကွဲးတဘ့ၣ်ပူၤတဖၣ်အဂီၢ်ဒီး အဝဲသ့ၣ်မုၢ်လၢ်ဝဲဒၣ်ဟီမ့ၢ်နီၤ. တၢ်ဂ့ၢ်အံၤအဖီခိၣ် သုးမီၤစိရိၤစုဒုၣ်စုတီၤဖီလာ် တၢ်ကရၢကရိပၣ်တံၣ်တဖၣ် ဘိးဘၣ်ရၤလီၤစ့ၢ်ကီးဝဲဒၣ်လၢ ကယဲၢ်မ့ၢ်ပှၤလၢအဆဲးလီၤတၢ်ပတုာ်တၢ်ခးကရၢမ့ၢ်ဂ့ၤ, သုးမီၤစိရိၤတကပၤ ခိၣ်နၢ်ဒိၣ်ထီတဖၣ်လၢ တၢ်ကဘှါရှဲတၢ်ဂ့ၢ်ကီဒီး ကဒုးကဲထီၣ်သးလီၤပလိာ်က့ၤတၢ်မုာ်တၢ်ခုၣ်အဂီၢ် ပှၤလၢအဘၣ်ထွဲဘၣ်ဃးမူဒါ လၢတၢ်လဲၤခီဖျိအိၣ်တ့ၢ်တဖၣ်ဘၣ်ဃးထံရူၢ်ကီၢ်သဲးတဖၣ် ကဟဲထီၣ်တၢ်အိၣ်ဖှိၣ်ဒီး တၢၣ်ပီၣ်သကိးတၢ်ဂ့ၢ်န့ၣ် သုးမီၤစိရိၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ထံလီၢ်ကီၢ်ပူၤတၢ်သဘံၣ်သဘုၣ်တၢ်ဂ့ၢ်ကီ ထံရူၢ်ကီၢ်သဲးတၢ်ဂ့ၢ်ကီတဖၣ် တၢ်ကကတိၤတၢၣ်ပီၣ်သကိး ဆိကမိၣ်သကိး တဲသကိးအီၤဝဲ တဲသကိးအိၣ်ဝဲဖဲ မူးတၢ်ရဲၣ်တၢ်ကျဲၤအံၤအဖီခိၣ်အဃိ ကီၢ်ပယီၤပူၤတၢ်မုာ်တၢ်ခုၣ်ခါဆူညါကအိၣ်ထီၣ်ဝဲအဂ့ၢ် အကျိၤအကျဲတဖၣ်ကဖျါထီၣ်ဝဲလီၤတံၢ်လီၤဆဲးန့ၣ် ကီၢ်ပယီၤစုဒုၣ်စုတီၤအဖီလာ် မီၤစိရိၤစုဒုၣ်စုတီၤအဖီလာ် တၢ်ကစီၣ်သန့ဝဲၤကျိၤသ့ၣ်တဖၣ်စ့ၢ်ကီးရၤလီၤဝဲဒၣ်န့ၣ်လီၤ. 2025 ဒီး 2026 နံၣ်အတီၢ်ပူၤ ဒ်သိးကီၢ်ပယီၤပူၤတၢ်ကမၤက့ၤဝဲတၢ်ဃုထၢအဂီၢ်ကကဲထီၣ်က့ၤအဂီၢ်န့ၣ် သုးမီၤစိရိၤ စးထီၣ်ရဲၣ်ကျဲၤကတဲာ်ကတီၤပာ်ဝဲတၢ်ရဲၣ်တၢ်ကျဲၤအံၤ တုၤလၢဆၢကတီၢ်ခဲအံၤဒၣ်လဲာ် သုးမီၤစိရိၤတဖၣ် ကတိၤဒီးတဲဝဲလီၤ. တၢ်နီၢ်နီၢ်တခီန့ၣ် လၢ KNU တၢ်ပၢဟီၣ်ကဝီၤကီၢ်ရ့ၣ်နွံဘ့ၣ်အပူၤဒီး ကလုာ်ဒူၣ်ဖီၣ်စုကဝဲၤတၢ်လီၢ်အဂၤကီၢ်စဲၣ်တဖၣ်အပူၤစ့ၢ်ကီးန့ၣ် သုးမီၤစိရိၤသ့ၣ်တဖၣ်နီၤ ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်အဘၢၣ်စၢၤ တၢ်ဘၣ်ဂံာ်ဂူာ်တၢ်ဒုးတၢ်ယၤအိၣ်ဝဲဒၣ်အဖီခိၣ်လီၤ. သုးမီၤစိရိၤတကပၤ တၢ်သူတၢ်စုဆူၣ်ခီၣ်တကးအဖီခိၣ် တကးဘၣ်ဟးခးလီၤတၢ်ဒီးကဘီယူၤ ဟးတၢၤလီၤမ့ၣ်ပိၢ်ဒီးကဘီယူၤအိၣ်ဝဲလၢ 24 နၣ်ရံၣ်အတီၢ်ပူၤ လၢဆၢကတီၢ်ခဲအံၤအဖၢမုၢ်ဒ်လဲၣ် လဲၤသးဒ်န့ၣ်ဒ်န့ၣ်ဒီး သုးမီၤစိရိၤတကပၤ ကတိၤ ကဘျံးကဘျၣ်တၢ်ဒီး ဟ့ၣ်သခူထီၣ်ဝဲ ပှၤလၢအဆဲးလီၤစုပနီၣ်ဒီးအဝဲသ့ၣ်တဖၣ်လၢကကတိၤခဲဒၣ်ဒီး အဝဲဒၣ်ကနးန့ၢ်အီၤဝဲသ့ၣ်န့ၣ် သုးမီၤစိရိၤသ့ၣ်တဖၣ်ဟးစံးဝဲဒၣ်န့ၣ်လီၤ. ခီပညီန့ၣ် လံၣ်ဒၣ်လီဒၣ်ဒီး အဝဲပှၤလၢပိာ်ခံတဖၣ်န့ၣ်ဒီး နာ်အီၤဒ်န့ၣ်မ့ၢ်နီၤ. ဘၣ်ဃးဒီးပှၤဃိထံထံရူၢ်ကီၢ်သဲး ပှၤပဲာ်ထံနီၤဖးတၢ် လၢအမ့ၢ်ဝဲဒၣ်ကိးဝဲဒၣ်လၢ စယၤကၠီၤစွာ တခီန့ၣ်စံးဝဲဒၣ်ဒ်အံၤ မီၤစိရိၤတကပၤ တၢ်မ့ၢ်သးလီတၢ်မုာ်တၢ်ခုၣ်သပှၢ်ကတၢၢ်န့ၣ် တၢ်ကဘၣ်ဟူးဂဲၤဆီၣ်ထွဲဝဲတၢ်မုာ်တၢ်ခုၣ်အတၢ်ဖံးတၢ်မၤတဖၣ်လီၤ. အကံၢ်အစီအကျိၤအကျဲသ့ၣ်တဖၣ်ကဘၣ်အိၣ်ဖျါဝဲဒၣ်လီၤ တဲဝဲဒၣ်. သုးမီၤစိရိၤတကပၤ ဆၢထီၣ်အသုးဟဲထီၣ်ဃုဂဲၤဒိၣ်စိဝဲဒၣ်လၢကလုာ်ဒူၣ်ဟီၣ်ကဝီၤ ဆၢထီၣ်အသုးကျိၤ ဟးခးလီၤတၢ်ဒီးကျိဖးဒိၣ် ဟးခးလီၤတၢ်ဒီးကဘီယူၤ ဟးဒွဲၣ်သဝီ ဟးခးသံကမျၢၢ် ဟးတၢလီၤမ့ၣ်ပိၢ်ဒီးကဘီယူၤ ဟးခးလီၤဒူဖိသဝီဖိတၢ်အိၣ်တၢ်ဆိးအလီၢ်ဒီးကဘီယူၤ ဒီးဟဲထီၣ်ဟံးန့ၢ်ဟီၣ်ကဝီၤတၢ်ဒိၣ်စိသ့ၣ်တဖၣ်အံၤန့ၣ် ကဘၣ်ပတုာ်က့ၤဝဲလၢအဆိအချ့န့ၣ်လီၤ. မ့ၢ်ဝဲသုးမီၤစိရိၤ မ့ၢ်ဝဲသုးမီၤစိရိၤဖီၣ်ဃာ်ဝဲပှၤ မ့မ့ၢ်ဝံၤန့ၣ် သုးမီၤစိရိၤဖီၣ်ဃာ်ဝဲဒၣ်ပှၤဃိာ်ဖိနီၤ ခီပညီ လၢပှၤလၢတဘၣ်ဒီးတၢ်ကမၣ်နီတမံၤ ဘၣ်ထွဲဘၣ်ဃးဒၣ်ထဲ ထံလီၢ်ကီၢ်ပူၤ ထံရူၢ်ကီၢ်သဲး တၢ်ဂ့ၢ်ခိၣ်သ့ၣ်တဖၣ်ဒီး ပှၤမၤတၢ်လၢထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်န့ၣ် ကဘၣ်ပျၢ်ကွံာ်ဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ တၢ်သ့ၣ်တဖၣ်သုးမီၤစိရိၤတမၤဝဲနီတမံၤဘၣ်. တပတုာ်ဘၣ်အမဲာ်ညါ မၤအါထီၣ်ဝဲအဖီခိၣ်ဒီး ရဲၣ်ကျဲၤပၠးဝဲ ရဲၣ်ကျဲၤပၠးဝဲလၢကမၤဝဲတၢ်မုာ်တၢ်ခုၣ်န့ၣ် မ့ၢ်ဝဲဒၣ်တၢ်ကူၣ်တရံး မၤယံာ်ထီၣ်ထီထီၣ်အတၢ်ရဲၣ်တၢ်ကျဲၤဒီး အတၢ်ပၢတၢ်စိးတဖၣ်ကအိၣ်ဂၢၢ်အိၣ်ကျၢၤ ကလဲၤထီၣ်လဲၤထီအဂီၢ်န့ၣ်လီၤ. ပှၤပဲာ်ထံနီၤဖးတၢ်ထံရူၢ်ကီၢ်သဲး လၢအမ့ၢ်ဝဲ အဝဲသရၣ်ကၠီၤစီၤန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. အဝဲန့ၣ်ရှဲလီၤဒီပုၢ်ဒီဝဲၢ်မ့ၢ်နီၤ. ကတဲလၢကမၤတၢ်မုာ်တၢ်ခုၣ်လီၤ. န့ၢ်အီၤနဟးလူၤတၢ်ပျုၤဝဲညီလဲၤလိၤနီၤ ဒ်န့ၣ်မ့ၢ်နီၤ. သုးမီၤစိရိၤကွဲမုာ်ဝဲဒၣ် NCA EAO ကရၢတဖၣ် ဆၢကတီၢ်ဖဲအပူၤကွံာ် အဝဲသ့ၣ်လဲၤထံၣ်လိာ်အသး ကတိၤတၢၣ်ပီၣ်တၢၣ်ပီသကိးက့ၤတၢ်ဒီး သုးမီၤစိရိၤဘၣ်ဃးတၢ်မုာ်တၢ်ခုၣ်သ့ၣ်တဖၣ်ခဲအံၤခဲအံၤ အဘျီတဖၣ်အဘျီ လၢအလီၢ်လၢခံ သုးမီၤစိရိၤတဖၣ်ရဲၣ်ကျဲၤန့ၢ်က့ၤဝဲ အဝဲသ့ၣ်အပှၤသ့ၣ်တဖၣ် ပှၤနွံဖုလၢ EAO အံၤန့ၣ် မီၤစိရိၤကိးန့ၢ်က့ၤဝဲမံၤဝဲလၢ Seven EAO Alliance နီၤ ကိးဒၣ်လၢတၢ်ဂ့ၢ်ဝဲအံၤန့ၣ် ဘၣ်တၢ်မီၤစိရိၤကရၢကရိထီၣ်န့ၢ်က့ၤအဝဲသ့ၣ်ဖဲလါ March 2024 နံၣ် ဖဲအပူၤကွံာ်ဒီး အအံၤအဆိကတၢၢ်တဘျီလၢသုးမီၤစိရိၤကွဲက့ၤဒၣ်အဝဲသ့ၣ်လၢကလဲၤထံၣ်လိာ်သးန့ၣ်လီၤ. ဒီးပှၤလၢကလဲၤထံၣ်လိာ်သးကကတၢၣ်ပီၣ်တၢၣ်ပီၣ်သကိးဝဲဒၣ် တၢ်မုာ်တၢ်ခုၣ်လၢအအိၣ်တ့ၢ်က့ၤဝဲလၢ NCA အကျါနွံဖုန့ၣ် ကလုာ်ဒူၣ်ဖီၣ်စုကဝဲၤနွံဖုလၢအမ့ၢ်ဝဲ Seven EAO န့ၣ် မ့ၢ်ဝဲဒၣ် Alliance အဖှဲးတဖှဲးအံၤန့ၣ် မ့ၢ်ဝဲဒၣ် အဝဲဒၣ်မီၤစိရိၤတဲဝဲဒၣ်လၢပှၤသ့ၣ်တဖၣ်အံၤကမ့ၢ်ဝဲဒၣ် federal democracy ကီၢ်စၢဖှိၣ်တၢ်သူၣ်ထီၣ် ပှၤလၢအဘၣ်ထွဲဒီးထံရူၢ်ကီၢ်သဲး ကဘၣ်နုာ်လီၤတၢၣ်ပီၣ်သကိးထံရူၢ်ကီၢ်သဲး တၢ်မုာ်တၢ်ခုၣ်တဖၣ်န့ၣ် သုးမီၤစိရိၤတိာ်ပာ်ဝဲဒၣ်ဒီး ပှၤလၢအပၣ်ဃုာ်တဖၣ်န့ၣ်မ့ၢ်ဝဲဒၣ် KNU KNLA PC ကရၢ လၢဘၣ်တသ့ၣ်ညါလၢ ငြိမ်းချမ်းရေးအဖွဲ့ မ့ၢ်နီၤ ကရၢတဖုန့ၣ် ဒီး RCSS ဒီး NMSP ALP PNLO LDU ဒီး DKBA အကျိုးပြု တၢ်နွံဖုအံၤန့ၣ်လီၤ. ဒီးမ့မ့ၢ်လၢ KNU KNLA Peace Council န့ၣ် မ့ၢ်ဝဲထံမီၤအပှၤထံမီၤဖိမုၣ်ဖှဲးလၢညါဒူၣ်န့ၣ်မ့ၢ်နီၤ လၢထုးဖးက့ၤအသးန့ၣ် အဝဲန့ၣ်ဘိးမၠးတခွါဖှဲးမ့ၢ်နီၤ ဒီးထုးဖးက့ၤအသး လၢညါအိၣ်လၢသုးက့နွံမဲၢ်လးကရၢပူၤဖဲန့ၣ်မ့ၢ်နီၤ ထုးဖးက့ၤအသးက့ၤအိၣ်လၢထိၣ်ကီးကိ တၢ်တဖှဲးန့ၣ်တကရၢတဖုနီၤ ကိးလီၤအသးလၢ ကညီဒီကလုာ်စၢဖှိၣ်ကရၢဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်မုာ်တၢ်ခုၣ်ကီၣ်ကးကရၢနီၤ သ့ၣ်ကိးလီၤသးဒ်န့ၣ်တၢ်တဖုတဖု ဒီး RCSS န့ၣ် မ့ၢ်ဝဲဒၣ်ယိၤဒိၣ်အသုးတဖုလၢအကးဝဲဒၣ်ကၠါကွဲးတဖုန့ၣ် ဒီး NMSP န့ၣ် မ့ၢ်ဝဲဒၣ်တလၢၤကီၢ်သီ မွန်ပြည်သစ်ပါတီ မ့မ့ၢ်လၢ ALP န့ၣ် မ့ၢ်ဝဲဒၣ် Arakan Liberal People နီၤ အဝဲ ALP တမ့ၢ်လၢ AA တဖုန့ၣ်ဘၣ် ရခၢၣ်အပှၤလၢတၢတၢတဖုန့ၣ် ရခၢၣ်တဖု ဒီး PNLO ဒီးအဝဲဒၣ်ပသ့ၣ်ညါလၢ ပလီၢ်ဖှဲးနီၤ အဝဲပၣ်ဃုာ် ဒီး LDU နီၤ လါဟူအဖှဲးနီၤ ဒီးပသ့ၣ်ညါစ့ၢ်ကီးလၢ DKBA လၢအမ့ၢ်ဝဲဒၣ် အကျိုးပြု တဖၣ်န့ၣ်စ့ၢ်ကီးန့ၣ်လီၤ. ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ NCA စုဒုၣ်စုတီၤဖီလာ်ဒၣ် မ့မ့ၢ်လၢအဂၤသ့ၣ်တဖၣ်န့ၣ်ဒုး အဝဲသ့ၣ်ကစၢ်ဒုးထုးဖးက့ၤအသးဒီးပၢၢ်ဆၢတၢ်လံ ဘၣ်ဆၣ်သနာ်က့လၢပှၤထးခိၣ်ထးလိၤအဖီခိၣ်န့ၣ် အိၣ်တီၢ်ဒံးဒ်န့ၣ်အိၣ်စ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် မ့ၢ်ဒၣ်တုၤလီၤ. ပမ့ၢ်ကွၢ်ဒ်မီၤစိရိၤကမၤဝဲတၢ်ရဲၣ်တၢ်ကျဲၤလီၤ သနာ်က့ဒီးဖဲ 21 သီနံၤန့ၣ် မၤလီၤကျိဖးဒိၣ်ခးလီၤဒီးနီၤ သနာ်က့န့ၣ် အဝဲန့ၣ်မ့ၢ်ဝဲဒၣ် ခီပညီအဝဲကထံၣ်အဲၣ်ဒိးတဲခီပညီန့ၣ် တၢ်လၢမီၤစိရိၤန့ၣ် အဝဲဂဲၤဝဲထံရူၢ်ကီၢ်သဲးန့ၣ်ဒ်သိးလၢ party လၢအိၣ်ဒီးဒ်သိးလၢမၤဝဲဒၣ်ပကတဲလၢ ပံးဝဲတဘုးတန့ၢ်ဘၣ်တဖၣ်န့ၣ် ခီပညီအိၣ်ဒၣ်လၢဟဲမၤတၢ်မုာ်တၢ်ခုၣ်ပတီၢ်လီၤ. ဒ်သိး DKBA သဲး တဲဒိ PC သဲး NMSP သဲး ပှၤသ့ၣ်တဖၣ်န့ၣ် မ့ၢ်ဘၣ်သးထုးဖးသးခဲအံၤ ထုးဖးသးနံၣ်ဆံမံၤဝဲလီၤ. ပှၤသ့ၣ်တဖၣ်န့ၣ်အီၤဒ်န့ၣ် ဖီၣ်ဂၢၢ်ဖီၣ်ကျၢၤဝဲတန့ၢ်ဒိၣ်ဘၣ်ယဲန့ၣ်အီၤဒ်န့ၣ် အဝဲသ့ၣ် စည်းရုံးဝဲဒၣ်မ့ၢ်နီၤ အဝဲခီပညီစည်းရုံးဝဲဒၣ် ဒီးပကတဲယၤလဲၣ် ဒ်သိးအတၢ်ကပိာ်ထွဲခံကဂၢၢ်ကကျၢၤအဂီၢ် ကီၢ်တဃာ်အဂီၢ်မ့ၢ်နီၤ ဒ်သိးပှၤ တၢ်နွံဖုပတဲဒိမ့ၢ်က့ၤခးကဒါက့ၤအီၤစ့ၢ်ကီးန့ၣ် အဝဲကဘၣ်ကွၢ်ဆၢၣ်မဲာ်နးထီၣ်မ့ၢ်နီၤ ပတဲဒိမ့မ့ၢ်ဒ်သိးလၢ BGF သဲး လၢ DKBA ဖါဘံခိၣ်ဖှဲးသဲး ဒ်သိးလၢတၢ်လၢအဂၤသ့ၣ်တဖၣ်တၢ်ပာ်န့ၣ်အီၤန့ၣ် အဝဲပာ်နီတမံၤ အဝဲသ့ၣ်ထံၣ်ဝဲန့ၢ်မ့ၢ်နီၤ တၢ်ပာ်န့ၣ်အီၤဒ်န့ၣ် အိၣ်ဝဲလၢအကွ့ၢ်ပူၤလၢာ်လံအဃိန့ၣ် အဝဲတလိၣ်ဘၣ်မ့ၢ်နီၤ မ့မ့ၢ်လၢ အတၢ်တအိၣ်ဒံးလၢအဘှ့ၣ်ပူၤဘၣ်မၤသး စးဘှါစးဘှါအံၤန့ၣ် အဝဲထံးဂၢၢ်ဆိပာ်စၢၤဝဲ, ဒီးမ့မ့ၢ်လၢဝၤယ့ၣ်နီၤ တၢ်သးပှၢ်အဖှဲးဒီး ပတဲတၢ်ဒီး မ့မ့ၢ်ဒ်သိးလၢ KNU တကပၤန့ၣ် အဒုးလိၤလိၤဒီးဘုၣ်ဝဲတဘှါဘၣ်မ့ၢ်နီၤ, နဘုၣ်တဘှါဘၣ်တၢ်တပၣ်မ့ၢ်နီၤ နဘုၣ်တန့ၢ်ဘၣ်. ဘၣ်မနုၤအဃိလဲၣ် ပှၤခိၣ်နူာ်ပှၢ်ဒီးပှၤခိၣ်နူာ်ယံၤလံအဃိန့ၣ် အဝဲတၢ်ဘျံးပမီၤစိရိၤဒီးတၢ်ဘၣ်ဒိအဆါမ့ၢ်နီၤ နီၢ်နီၢ်န့ၣ် ပယီၤန့ၣ် အခဲအံၤန့ၣ် အပျံၤဝဲဒိၣ်ကတၢၢ်တၢ်ဂဲၤထံရူၢ်ကီၢ်သဲးန့ၣ် မ့ၢ်ဝဲဒၣ် ပမ့ၢ်တဲလၢတၢ်ကတိၤလၢပကညီဒီး ပခိၣ်ပနၢ်ဒီးပအဲၣ်လီၤ, ပခိၣ်ပနၢ်ဒီးပပာ်လုၢ်ပာ်ပှ့ၤပအဲၣ်လီၤ, ကလုာ်ဒူၣ်ခိၣ်နၢ်စ့ၢ်ကီးဒီးပပာ် ပယူးယီၣ်ပာ်ကဲလီၤမ့ၢ်နီၤ, ဘၣ်ပတဲဒ်န့ၣ် သနာ်က့ပယီၤန့ၣ် အဝဲဆ့ၣ်ဝဲဒၣ်န့ၣ် ကဆ့ၣ်ဝဲလၢကညီဖိတကလုာ်လီၤ. ဒီးပယီၤန့ၣ် အသမိုင်းအိၣ်လီၤမ့ၢ်နီၤ, ကညီတၢ်ပၢၢ်ဆၢမ့ၢ်လီၤပှီၢ်န့ၣ် ကလုာ်ဒူၣ်ဂၤတၢ်ပၢၢ်ဆၢန့ၣ် အဝဲသ့ၣ်တပာ်တၢ်နီတမံၤဘၣ်. ဘၣ်မနုၤဒီးသ့ၣ်ညါဝဲဒၣ်လံ တၢ်အိၣ်သးစုကဝဲၤ တၢ်ပီးတၢ်လီဂ့ၤ, တၢ်ခန့်ရေးဘယ်လောက်ကောင်းကောင်း, အဝဲပကတဲလဲၣ် နိုင်ငံရေးအဉာဏ်ဘယ်လောက်ကောင်းကောင်းန့ၣ် အဝဲအတွေ့အခါန့ၣ် အဝဲသ့ၣ်ခွဲဝဲဘၣ်ဒံးမ့ၢ်နီၤ. ပမ့ၢ်က့ၤကွၢ်ဒီးပကညီတၢ်ပၢၢ်ဆၢန့ၣ် ပကတဲတၢ်လၢအဖုၣ်န့ၣ် စးထီၣ်ဖဲ မၤနၢၤပျီ သူမွဲထၣ်ဟီၣ်ကဝီၤတၢ်လီၢ်ဖဲန့ၣ် လီၤဝံၤအလီၢ်ခံန့ၣ် ကညီတၢ်ပၢၢ်ဆၢန့ၣ် အဂံၢ်တဲလၢတဲာ်ညီန့ၣ်သ့ညီလီၤ. သုးရ့ၣ်တရ့ၣ်မးန့ၣ်နီၤ ပမ့ၢ်က့ၤကွၢ်အံၤန့ၣ် သုးရ့ၣ်တရ့ၣ်မးန့ၣ် အဝဲပှၤကညီကအိၣ်တီၢ်က့ၤဒၣ်ထဲဒ်သိးလၢ သုးဒ့တဒ့ပတီၢ်မးန့ၣ် ပီၣ်အိၣ်ဂ့ၤလီၤမ့ၢ်နီၤ, လၢသုးက့နွံဘ့ၣ်အပူၤန့ၣ်. ဘၣ်ဆၣ်သနာ်က့န့ၣ် ခီဖျိလၢတနံၣ်ဒီးတနံၣ် ခိၣ်နၢ်သ့ၣ်တဖၣ်နာ်က့အိၣ်ဒီး တၢ်ဟူးတၢ်ဂဲၤမ့ၢ်ဂ့ၤ, ဒီးပကတဲလၢဖဲနဂံၢ်နဘါစၢ်ဆၢကတီၢ်ခါဒီး နကဘၣ်ကိးသူၣ်ကိးသး, နကဘၣ်သန့ၤသးဒ်လဲၣ်, နကဘၣ်ထုးအါထီၣ်နသုးဂံၢ်ဘါဒ်လဲၣ်, ပှၤဂဲၤကဒါဝဲဒၣ်တၢ်နံၣ် 20 တီၢ်ပူၤန့ၣ် ပမ့ၢ်က့ၤကွၢ်ကဒါန့ၣ် သုးရ့ၣ်တရ့ၣ်တရ့ၣ်န့ၣ် သုးက့ၤပှဲၤဒၣ်ပှဲၤအလီၢ်ညါ ဒီပုၢ်ဒီဝဲၢ်မ့ၢ်နီၤ. သုးက့တဘ့ၣ်ဒီးတဘ့ၣ်န့ၣ်မ့ၢ် က့ၤပှဲၤထီၣ်ကဒါက့ၤမ့ၢ်နီၤ, က့ၤပှဲၤထီၣ်ကဒါတၢ်ဟူးတၢ်ဂဲၤဒီးဆူၣ်ထီၣ်ကဒါက့ၤဖးဒိၣ်ညါ. အဃိတၢ်န့ၣ် မီၤစိရိၤန့ၣ်သ့ၣ်ညါဝဲတၢ်အိၣ်သးလီၤ. ဒီးပမ့ၢ်က့ၤကွၢ်ဆၢကတီၢ်ဖဲလၢကညီဖိ လီၤတူာ်လီၤကာ်နီၤ, လီၤသဘှံးဆၢကတီၢ်န့ၣ် ကလုာ်ဒူၣ်အဂၤသ့ၣ်တဖၣ်န့ၣ် အဂံၢ်အဘါတီၤတီၤလီၤ. ကဒီးကချ့ၣ်သဲး ဝၤသ့ၣ်တဖၣ်န့ၣ် အိၣ်ဒီးတၢ်လၢတၢ်ပှဲၤလီၤ. အဝဲသ့ၣ်သုးဂံၢ်သုးဘါပှဲၤ ဘၣ်ဆၣ်သနာ်က့န့ၣ် ခဲကဲန့ၣ် တၢ်ဘၣ်ကွၢ်ဆၢၣ်မဲာ် ရင်ဆိုင်တိုက်ပွဲဆၢကတီၢ်နာ်က့သ့ၣ်န့ၣ် တၢ်သိၣ်တတြီၤဝဲဒုးယၤတၢ်ဟူးတၢ်ဂဲၤန့ၣ် အတကွၢ်တဒိၣ်ဘၣ်. အဃိတၢ်န့ၣ် ပယီၤန့ၣ်ပျံၤဝဲဒၣ်လၢတၢ်ဂဲၤဝဲထံရူၢ်ကီၢ်သဲးမ့ၢ်ဂ့ၤ, လီၤဆီဒၣ်တၢ်ပှၤလၢအသးစၢၢ်စၢၢ်တၢ်ပၢၢ်ဆၢသ့ၣ်တဖၣ် တၢ်တဟီၣ်မ့ၢ်အိၣ်ဒံးမ့ၢ်အါန့ၣ်န့ၣ် လၢအဝဲသ့ၣ်အဂီၢ်န့ၣ် တၢ်ကီတၢ်ခဲန့ၣ် အိၣ်လီၤ. မီၤစိရိၤသ့ၣ်တဖၣ်ထံၣ်ဝဲဒ်န့ၣ် မ့မ့ၢ်လၢနကခးနကဒုးအီၤလိၤလိၤနီၤ နကဂဲၤအီၤဒ်န့ၣ်န့ၣ် အဝဲသ့ၣ်န့ၣ် တခဲဝဲဘၣ်. အဝဲသနာ်က့ဒီးခဲခဲန့ၣ် ပှၤ စ့ၣ်လိၣ်ရှါမ့ၢ်နီၤ တၢ်လွဲန့ၢ်ကွဲန့ၢ်ထံရူၢ်ကီၢ်သဲးမ့ၢ်တၢ်လၢအရ့ဒိၣ်အဃိန့ၣ် အဝဲသ့ၣ်ဂဲၤဝဲဒၣ်လီၤ. လၢပကညီတပၤစ့ၢ်ကီး တၢ်ဂဲၤဝဲထံရူၢ်ကီၢ်သဲးမ့ၢ်ဂ့ၤ တၢ်ဟူးတၢ်ဂဲၤမ့ၢ်ဂ့ၤဒီး သူၣ်ဘီၣ်သးစၢ်လၢဝ့ၢ်ပူၤ လၢပကတဲလၢဒုၣ်ဒါ ပယီၤနာ်က့ ကလုာ်ကဒူၣ်မ့ၢ်ဂ့ၤ ကလုာ်ဒူၣ်ဖိဂၤ တၢ်ထံၣ်တဖၣ်န့ၣ် ဆီတလဲက့ၤအသးဒီး တၢ်ဟဲမၤသကိးက့ၤတၢ်ဒီးကညီတၢ်ပၢၢ်ဆၢဒီးတၢ်ပၢၢ်ဆၢကရၢကရိအိၣ်စ့ၢ်ကီး လၢတၢ်ဂ့ၢ်ဝဲအံၤန့ၣ် ဒီး ခီပညီလၢမီၤစိရိၤတကပၤန့ၣ် အဝဲသ့ၣ်န့ၣ် အခံဖျါထီၣ်ဝဲတၢ်ဂ့ၢ်ဝဲန့ၣ် ဘၣ်ယိၣ်ဝဲဒၣ်ဒိၣ် ဒ်န့ၣ်အသိးစ့ၢ်ကီးလၢအပူၤကွံာ်န့ၣ် ပကတဲလၢ ခ့ညိၣ်စိၤသါစွ့ကၠိန့ၣ် မၤလီၤမၢ်ဝဲဒၣ်တၢ်ကူၣ်ဘၣ်ကူၣ်သ့သနၢၣ်လၢတၢ်ဂ့ၢ်ဝဲအံၤအဖီခိၣ်မ့ၢ်နီၤ. အခီပညီန့ၣ် တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီးတၢ်ထံၣ်မ့ၢ်လဲၢ်တၢ်ထံၣ်မ့ၢ်ထီန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်န့ၢ်ဒံး အဝဲဒၣ်အမီၤဆၣ်လဲၣ်နဲၣ်ကးဒံးမ့ၢ်နီၤ. အခီပညီန့ၣ် အဝဲမ့မ့ၢ်လၢပှၤဟ့ၣ်လီၤနၤကျိတခိၣ်ဒီးပှၤဒုးပၢနၤပတီၢ်ဖဲသုးဒ့ခိၣ်သုးပတီၢ်ဖဲန့ၣ် နကအိၣ်နတၢ်ပၢၢ်တၢ်နီတမံၤဘၣ်န့ၣ် ပှၤမီၤဆၣ်နၤန့ၣ် မ့မ့ၢ်လၢ ပှၤလၢ တၢ်ထံၣ်ထီလဲၤခီဖျိဘၣ်တၢ်ကူၣ်ဘၣ်ကူၣ်သ့အိၣ်တစဲးတက့ၢ် ဒီးမၤလိမၤဒိးဘၣ်တၢ်သ့ၣ်တဖၣ်အီၤဒုန့ၣ် အဝဲန့ၣ်နပ့ၢ်အီၤတန့ၢ်ကကြီဘၣ်ဒီးဖျါဒ်န့ၣ်မ့ၢ်နီၤ. အဃိတၢ်န့ၣ် ပှၤလၢဂဲၤထံရူၢ်ကီၢ်သဲး ပှၤလၢနၢ်ပၢၢ်ထံရူၢ်ကီၢ်သဲးသ့ၣ်တဖၣ်ဒီးဂဲၤတၢ်လၢကီၢ်ပူၤသ့ၣ်တဖၣ်ဒီးအကနၢ်ပၢၢ်တၢ်အကါန့ၢ်ပှၤဒံးမ့ၢ်နီၤ. တၢ်သ့ၣ်တဖၣ်မ့ၢ်တဲအီၤဒီးလၢာ်တသ့လၢၤဘၣ်ဒ်န့ၣ်မ့ၢ်နီၤ. အဃိတၢ်ဒီးတၢ်လၢပကြၢးနၢ်ပၢၢ်မ့ၢ်နီၤ တၢ်လၢတၢ်ဒုးတၢ်ယၤန့ၣ် အတမ့ၢ်ဒၣ်ထဲလၢစုကဝဲၤတၢ်ဒုးဘၣ်. ဘၣ်ဃးလၢပှၤဂ့ၢ်ဝီမ့ၢ်ဂ့ၤ, မုၢ်ကျိၤဝဲၤကွာ်မ့ၢ်ဂ့ၤ, ဘၣ်ဃးဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤ, ပၢပြးဝဲၤကျိၤမ့ၢ်ဂ့ၤ, တၢ်ဘူၣ်တၢ်ဘါသနၢၣ်မ့ၢ်ဂ့ၤန့ၣ် တၢ်ဒုးန့ၣ်အိၣ်ဝဲဒၣ်လၢကျဲဘိဘိဒီး ပဘၣ်ပလီၢ်သးစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစား သုတၢ်စူၢ်တၢ်နာ်ကစားလၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ခဲလၢာ် နဝဲန့ၣ်ဟါလၢခဲလၢာ်.